နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်ယအိၣ်ဒီးတၢ်ကစီၣ်တထီဘၣ်တခါ, ယဟံးန့ၢ်ဝဲဒၣ်လၢ Daily News Online အပူၤ, အဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီတဲဝဲ เมโลนีเดือด ซัดทรัมป์แต่งเรื่อง อ้างอ้อนวอนขอถ่ายรูป ย้ำรอยร้าวสหรัฐอิตาลี အဝဲန့ၣ်မ့ၢ်တၢ်ကစီၣ်အခိၣ်တီ, အံၣ်တလံအကီၢ်ခိၣ်ပိာ်မုၣ်အမံၤလၢ Giorgia Meloni အဝဲကတိၤပှံၢ်ထီၣ်အဝဲဒၣ် Donald Trump ဖးန့ၢ်ဒၣ်, တၢ်ဂ့ၢ်တၢ်ကျိၤန့ၣ် Trump န့ၣ် အဝဲလဲၤပာ်ဖျါထီၣ်ဝဲဒၣ်ဒီးအံၣ်တလံအတၢ်ကစီၣ်သန့ တဲဝဲဒၣ်လၢ Meloni အတၢ်ဃ့ကညးသး မၢသးဒိၣ်တၢ်ဂီၤဒီးအီၤ တဲဝဲဒၣ်ဖဲ G7 အတၢ်အိၣ်ဖှိၣ်လၢအဝဲ France အကီၢ်န့ၣ်လီၤ. ပှၤ Meloni တူၢ်ဝဲဒၣ်တန့ၢ်နီတစဲးဘၣ် တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ဒၣ် Trump အတၢ်ခံးအူကးကီးခဲလၢာ်ခဲဆ့န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 2026 ဖဲ 11 နၣ်ရံၣ် 29 မံးနံး ဖဲမုၢ်တချုးထူၣ်ဒံးဘၣ်အဆၢကတီၢ်ခါန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲဒၣ်တၢ်ကစီၣ်န့ၣ် ပာ်ဖျါဝဲဒၣ်လၢ Giorgia Meloni န့ၣ် တဲဝဲဒၣ်သးကမၢကမၣ်ဒိၣ်မး ဒီး Donald Trump အတၢ်ကတိၤတထံၣ်အံၤန့ၣ် ဘၣ်မနုၤအဃိသတးလဲၣ် Trump န့ၣ် အဝဲပာ်ဖျါထီၣ်ဝဲဒၣ်ဒီးအံၣ်တလံအတၢ်ကစီၣ် တဲဝဲဒၣ်လၢ Meloni อ้อนวอนขอถ่ายภาพร่วมกับเขา ระหว่างการประชุมสุดยอดผู้นำกลุ่มประเทศอุตสาหกรรมชั้นนำเจ็ดแห่ง หรือ G7 အဃိသတးဒီးန့ၣ်ဒီး အဝဲ Giorgia Meloni တဲဝဲသးကမၢကမၣ်ဒိၣ်မး လၢအမဲရကၤကီၢ်ခိၣ် Donald Trump အတၢ်ကတိၤတထံၣ်အံၤ တဲဝဲဒၣ်လၢသးဃ့ကညးအီၤ လၢ Trump ဧၢ ဒိတၢ်ဂီၤဒီးသးတထံၣ် တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်သးဖဲ G7 အတၢ်အိၣ်ဖှိၣ်ဖဲ France ကီၢ်ဖဲအပူၤကွံာ်န့ၣ်လီၤ. Meloni တဲဝဲဒၣ်လၢတၢ်ဂ့ၢ်သ့ၣ်တဖၣ်န့ၣ်ဒီး Trump အခံးအူကးကီးထီၣ်ဝဲခဲလၢာ်ခဲဆ့လီၤ. ဝံၤဘျီန့ၣ်ဒီး Meloni လဲၤရူးထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤ တဲဝဲဒၣ်အနီၢ်ကီၢ် Trump န့ၣ် အတၢ်ကတိၤသံကါအံၤန့ၣ် မၤသးဒ်သိးဒီး ပကတဲကါလီၤလၢတၢ်ပာ်မဲာ်ပာ်နါန့ၢ် ထံကီၢ်ဒီတမူဒီတကိးလိာ်သးသ့ၣ်တဖၣ်တအိၣ်ဘၣ် အမဲာ်ညါန့ၣ် ကြၢးဒုးကြၢးဘၣ်လၢကဘၣ်ပာ်မဲာ်ပာ်နါန့ၢ်လိာ်သးမး ကဲထံကီၢ်ဒီတမူဒီတကိးဖးယံာ်လံဒီး ဘၣ်ဆၣ် Trump န့ၣ် အဝဲလဲၤအဲၣ်အဒုၣ်အဒါ လၢကီၢ်မုၢ်နုာ်ဘၣ်တဘ့ၣ်ဘ့ၣ်န့ၣ် ဒိၣ်န့ၢ်ဒံး အံၣ်တလံလၢအမ့ၢ်ဒီတမူဒီတကိးလိာ်သးဒ်န့ၣ်လီၤ. အခီပညီခီဖျိလၢတၢ်ဂ့ၢ်တစဲးဖိန့ၣ်ဒီး ဘၣ်တၢ်ရူးထီၣ်ကဒါက့ၤဝဲ တၢ်ဖးထီကဲထီၣ်ဝဲဒၣ်အသးသ့ၣ် အနီၢ်ကီၢ်န့ၣ် တဲဝဲဒၣ်တၢ်လၢအဝဲ အံၣ်တလံဒီးအမဲရကၤန့ၣ်ဒီး တၢ်ဖ့ၣ်ဆၢစးထီၣ်ကဲထီၣ်လၢ ဘၣ်ဃးဒီးမုၢ်ထီၣ်ခၢၣ်သးအတၢ်ဂ့ၢ်လံ. လီၤဂာ်လၢအံၣ်တလံန့ၣ် တထံၣ်ဃုာ်ဝဲဒၣ်လၢကဲၣ်ဆိးဘၣ် အဃိသတးဒီးန့ၣ်ဒီး လၢ Trump သနာ်က့ ပကတဲတ့ၢ်မးလၢဃ့ကညးဝဲဒၣ်ကီၢ် ယူရိးတကပၤလၢကမၤစၢၤအီၤက့ၤ ဘၣ်ဃးဒီး Iran အတၢ်ဒုးတၢ်ယၤဖဲပူၤကွံာ်န့ၣ် ဘၣ်ဆၣ်ဒီး ပှၤတကနၣ်ဃုာ် Trump ဘၣ် အဃိသတးဒီးန့ၣ်ဒီး ဖဲန့ၣ်ခါလံ မ့ၢ်တဲလိၤလိၤကွၢ်လိာ်သး တမုာ်လၢကဲၣ်ဆိးဘၣ် ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ်လီၤ. စးထီၣ်ဖဲန့ၣ်လီၤ တဲဝဲဒၣ်အံၣ်တလံဒီးအမဲရကၤန့ၣ်ဒီး တၢ်ရ့လိာ်မုာ်လိာ် ဂုၤကဒါက့ၤအခံ ခီဖျိလၢအဝဲ Trump အတၢ်ကတိၤတထံၣ်န့ၣ်အဃိ တဲဝဲဒၣ်လၢ Meloni ဃ့ကညးသးလၢသးကဒိတၢ်ဂီၤဒီးအီၤအဃိန့ၣ် အဝဲ Antonio Tajani အဝဲမ့ၢ်ဝဲဒၣ်အံၣ်တလံအထံဂုၤကီၢ်ဂၤဝဲၤကျိၤ အဝဲ cancel ကွံာ်ဝဲဒၣ် လၢခဲကီးတနွံနီၢ်ကီၢ်န့ၣ် အဝဲကလဲၤထံၣ်လိာ်သးဒီး ကလဲၤဟးအိၣ်အမဲရကၤမး လၢ Miami ဒီးအဝဲ ပကတဲတ့ၢ်မးလၢအံၣ်တလံ အပှၤဒိၣ်ကျိၣ်ဒိၣ်စ့ပဒိၣ်ပပှၢ် ဒီးအမဲရကၤ ပှၤဒိၣ်ကျိၣ်ဒိၣ်စ့ပဒိၣ်ပပှၢ်ကထံၣ်လိာ်သး ဝံၤဘျီန့ၣ် ကတၢၣ်ပီၣ်တၢၣ်ပီသကိး ကမၤမုၢ်ကျိၤဝဲၤကွာ်ကကန့ၣ်မး အဃိသတးဒီးန့ၣ်ဒီး အဝဲတလဲၤလၢၤဘၣ် cancel ကွံာ်ဝဲဒၣ် ခီဖျိလၢ cancel ကွံာ်ဒီး တၢ်အိၣ်ဖှိၣ်သနာ်က့ ဘၣ် cancel ကွံာ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်လၢတၢ်ဂ့ၢ်တစဲးဖိလီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဆူမဲာ်ညါ တၢ်ဂ့ၢ်ကဒီးလၢအသီတခါကဒီး အဝဲန့ၣ် Trump တဲဝဲဒၣ်လၢ Meloni ဃ့ မၢသးဒိတၢ်ဂီၤဒီးအီၤ တၢ်ဂ့ၢ်တခါ ခံခါတခါန့ၣ် တၢ်ဂီၤဟးထီၣ်ကဒီးတဘ့ၣ်လၢ Meloni ဒီး Trump န့ၣ် ဆ့ၣ်နီၤဝဲဒၣ်လၢ sofa တဘ့ၣ်ဃီအပူၤ ကတိၤသကိးတၢ် တၢ်ဂ့ၢ်တခါန့ၣ် Trump အဝဲတဲဝဲဒၣ်ကအံၤ ခီဖျိလၢအဝဲဒၣ် အသး ယိၤတဲဝဲ ตามใจ မး ตามใจ Meloni တဲဝဲဒၣ်လၢခီဖျိလၢသးဆ့ၣ်နီၤဖဲန့ၣ်န့ၣ်ဒီး သးလူၤအသးတၢ်လီၤ. သးမ့ၢ်တလူၤအသးဘၣ်န့ၣ် သးတဆ့ၣ်နီၤဘၣ်. အဝဲမၤကဒီးဝဲဆံဆါန့ၣ်လီၤက့ၤ. အခီပညီအဝဲ တကျိးဝဲဒၣ် Meloni န့ၣ် ချုးခံဘျီ ဘၣ်ဃးဒီး G7 အတၢ်ဂ့ၢ်တၢ်ကျိၤတခါန့ၣ်. အဃိန့ၣ်ဒီး ဝံၤဘျီန့ၣ် Trump န့ၣ် အဝဲပာ်ဖျါထီၣ်ဝဲဒၣ်ဒီး NBC အတၢ်ကစီၣ်က့ၤ တဲဝဲဒၣ်လၢ အနီၢ်ကီၢ်န့ၣ် န Giorgia Meloni န့ၣ် တၢ်ဆီၣ်ထွဲသးလဲၣ်ကိၢ် ဘၣ်ဃးဒီးတၢ်ဖံးတၢ်မၤလၢအပူၤခံန့ၣ် ဘၣ်ဆၣ်နာ်က့ဒီး ခဲခါအံၤဒုးတမ့ၢ်လၢၤဘၣ်, တမ့ၢ်လၢၤဘၣ် တဲဝဲဒၣ် ဒီးတမ့ၢ်လၢၤဘၣ် တၢ် Meloni ပှံၤဒီးတၢ်လံဒီး ခဲခါအံၤဒုးတမ့ၢ်လၢၤဘၣ် တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ်ဒီး အဟဲသးကလဲၣ်န့ၣ် တဲဝဲဒၣ် ဟဲသးခီဖျိလၢ မုၢ်ထီၣ်ခၢၣ်သးတၢ်ဂ့ၢ်န့ၣ်လီၤ. လၢသးဃ့ NATO သးဃ့ထီၣ် Italy လၢကမၤစၢၤဒီးအတၢ်တမၤစၢၤသးဘၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အကဲဝဲဒၣ်အသးကကန့ၣ်န့ၣ်လီၤ တဲဝဲ. တၢ်ကစီၣ်တခါနီၢ်ကီၢ်ကွဲးဒၣ်ထီၣ်စဲးဖိ ဘၣ်ဆၣ်ယမၤလီၤဖုၣ်တစဲးဖိဒ်သိးဒီး အဝဲပှၤကွၢ်တၢ်ဖိသ့ၣ်တဖၣ်ကနၢ်ပၢၢ်ညီညီအဂီၢ် အနီၢ်ကီၢ်န့ၣ်ဒုး အဝဲမ့ၢ်ဘၣ်တဲန့ၣ်ဒုး တမ့ၢ်တၢ်ဂ့ၢ်လၢအဒိၣ်ထီဘၣ် အိၣ်ဒၣ် เรื่องส่วนตัว တၢ်လီၤ. နီတဂၤအတၢ်ဂ့ၢ်တၢ်ကျိၤလီၤ. ဘၣ်ဆၣ်ဒီးခီဖျိလၢ အဝဲ Giorgia Meloni ဒီး အဝဲကဲ Prime Minister လၢ Italy အကီၢ် တၢ်လၢကီၢ်ဘၣ်တဘ့ၣ်ဘ့ၣ်န့ၣ် အ President ဖျိးစိ, ကီၢ်ဘၣ်ဘ့ၣ်ဘ့ၣ်န့ၣ်ဒီး အ Prime Minister ဖျိးစိ, ဒ်သိးဒီး အံၣ်စရ့လးန့ၣ် အံၣ်စရ့လးန့ၣ် အ President တဖျိးစိဘၣ်, ဘၣ်ဆၣ်နာ်က့ လဲၤဖျိးစိလၢ အဝဲအ Prime Minister Netanyahu အဃိသတးဒီးန့ၣ်ဒီး ပကကိးတဲမးလၢကီၢ်ခိၣ်လီၤ ယကန့ၣ်မး, လၢ Italy ဒီး Giorgia Meloni ဖျိးစိ အဃိသတးဒီးန့ၣ်ဒီး ခီဖျိလၢကဲ เรื่องส่วนตัว အဃိဒီး တခါဒီးက့ၤ ခီဖျိလၢအဝဲ မ့ၢ်ကီၢ်ခိၣ် အဃိသတးဒီးန့ၣ်ဒီး ကဲထီၣ်တၢ်ကစီၣ်တၢ်လီၤ. အနီၢ်ကီၢ်န့ၣ် မ့ၢ်ဒၣ်တၢ်ဂ့ၢ် တမ့ၢ်လၢအနီတမံၤဘၣ်, တမ့ၢ်တၢ်ဂ့ၢ်လၢအနီတမံၤဘၣ်. ခီဖျိလၢခံဂၤကဲကီၢ်ခိၣ်အဃိသတးဒီးန့ၣ်ဒီး ငဲၤငါငဲၤငါလိာ်သးဒိၣ်ခိၣ်ဒိၣ်ဆံးအဃိ ကဲထီၣ်တၢ်ကစီၣ်ကကန့ၣ်တၢ်လီၤ လၢတၢ်ဆိကမိၣ်မးနီၤ. Okay တဆဲအံၤလီၤ တၢ်ဘျုး.